ဂီၤလၢနံၤလၢဂ့ၤဟါလၢဂ့ၤကိးဂၤဒဲးနီၤ, မူတကိးမူတကိး တဂီၤညါပကလဲၤလၢဃုာ်နီၤ, ကလဲၤ, ယဒ့မုၣ်ကလဲၤတ့ဒဲ ကလဲၤ, ပကလဲၤကွၢ်မး ကလဲၤဆိးလိာ်ဃုာ်တစဲးတမး, လၢထံဝၢ်နီၤ, တခါပအိၣ်ဟဲလီၤတုၤလၢသူမၢနံၤဖိလံ, တဂီၤညါဒုး ကၠီၤပိၢ်တပၣ်ဘၣ်နီၤ, ကၠီၤပိၢ်တချုးဘၣ် ကၠီၤပိၢ်လဲၤတူၢ်ငါ, ကၠီၤပိၢ်လဲၤတူၢ်ငါ, လၢကံၢ်မဲာ်တပၤန့ၣ်, အဃိသတးန့ၣ် ပကလဲၤပတဒွံၣ်လီၤနီၤ တဂီၤညါ, ပတလဲၤလီၤနီၤ, ပခိးကွၢ်နီၤ လၢယဒ့မုၣ်ဒ့အီၤနီၢ်ထးဒီး, နီၢ်ထးဒီးလီၤ အဲၣ်မးဘၣ်က့ၤတ့ၢ်ဆံအီၤ အဝံသံ အီၤဒီး ဟဲလၢညၣ်အုၣ်ထံ, နီၢ်ထးဒီးဘီၣ်ဂ့ၤမးဒီး, နီၢ်တမူတကိးလဲၣ်, မိၢ်ပှၢ်ပုၢ်ဝဲၢ်ကိးဒဲး ကွၢ်ယဒ့မုၣ်အဝဲ ပကလဲၤခီထံလီၤဃါန့ၣ်, သီၣ်ဖးဒိၣ်ဆံနီၤ, လဲၤခီထံ, ထံတုၤပလီၤအံၤ လဲၤခီထံလီၤ, အံၤနီၤ တမူတကိးလၢပကလဲၤခီထံလီၤ, လဲၤ, ပူပူဝဲပအၢခီလီၤထံလံနီၤခါန့ၣ်, တၢ်ဂီၤညါဟဲခီထံလီၤ ချံတအိၣ်ဘၣ်, ဟ့ၣ်ချံလၢဒီးစ့တအိၣ်ဘၣ်လံ ဘၣ်ဟဲခီထံလီၤခါန့ၣ် လၢထံတုၤပလဲၤကွၢ်လၢထံတုၤလၢယဒ့မုၣ်အဝဲဒၣ်အယီၢ်ဒ့လံနီၤ, လၢန့ၣ်တဂၤန့ၣ် လၢန့ၣ်, ပူဝဲပအိၣ်ကွၢ်လၢထံဖးထီလံနီၤ လၢအနနီၢ်ဖးထီဒီးထံတုၤနၤလၢန့ၣ်လံ ပူဝဲဖိလဲၣ် လဲၤခီထံတတုၤလီၤဒီး ထံယီၤထံဆူၣ်ဟးက့ၤက့ၤလၢလီၢ်ခံဂီၤ ပကလဲၤဒိးက့ၤလၢချံဟီ, လၢန့ၣ် ယဒ့မုၣ်ခံဂၤနၤ အလဲၤခီထံတုၤနီၤ အသုးပီၢ်ထံသ့ဒံးဧါ, လူၢ်တၢ်ဝါလံ လဲၤတုၤလူၢ်တၢ်ဝါလၢန့ၣ်လံ, ပီၢ်ထံသ့ဘၣ်ဒီး, ကဲကီၢ်လၢ ပကလဲၤဒိးလၢချံဟီ, လီၤဒ့မုၣ် နီၢ်ထးဒီး, ဆၢလၢနသုလဲၤထွဲလၢယၤလံဒီး လၢယဟဲဒ့တရီညါ, ခီလၢချံပူၤန့ၣ် အီၣ်လၢချံပူၤ, ဟဲခီထံတတုၤလီၤလိၤကၠီလၢ လၢလဲၤအီၤ လၢယဒ့မုၣ်အဝဲဟဲခီထံနီၤ အပီၢ်ထံသ့ဒံးဧါ ဟဲခီထံကးနၤ ဟဲအိၣ်ခိးဘၣ်ဝၤလၢတၢ်ဝါလံ ပူပူဝဲဖိ ပဟဲတုၤလၢကစၢၢ်ခီၣ်ထံးလံ, ဘၣ်လဲၣ် ယဒ့မုၣ်ဒဲန့ၣ် အိၣ်ဖဲတၢ်ကြိၤပူၤလိၣ်န့ၣ်နီၤ, ခါန့ၣ်ဟဲဖဲသုးမုၢ်နံၤခိၣ်ဖဲတၢ်ဝါခီပၤ, အဝဲဘိးဒ်ပူၤလူတူၢ်ယဲလီၤနီၤ တၢ်မ့ၢ်ပူၤလူတူၢ်နီၤ အိၣ်လၢန့ၣ်ပၤနီၤ, ပူၤလူတူၢ်န့ၣ်ကစၢၢ်လၢန့ၣ်ဖျၢၣ်န့ၣ်, ပဟဲဟီဒ်လဲၣ် ကၠီကပ့ၤဖိဒီး ပတက့ၤလဲၤအီၣ်တမံၤလၢဒဲနီၤ, ညၣ်အုၣ်ထံ, ဝဲန့ၣ်နမၤကၢ်လီၤ, လၢန့ၣ် လၢန့ၣ် နဒ့အီၣ်ကၠီကပ့ၤဖိဒီး ခီၣ်လီၤပှီၤလၢ ယဒီးဘီၣ်လၢနကွၢ်ဝဲအံၤ လီၤအီၣ်ညါ ညၣ်အုၣ်ထံဒီးဝံဃါဃ့, ဘၣ်မံၤလံမး အကၠီဘီၣ်ဂ့ၤမး ဒ့မုၣ်တၢ်လၢ ဒ့မုၣ်ဒ့အီၣ်ကၠီကပ့ၤဖိဒီးနီၤ, ပဝဲပကလဲၤအီၣ်လၢဒဲ, ဟဲလၢကျဲထံၣ်တၢ်ဒုးဒီးလဲၤဒ့အီၣ်လိာ်ကန့ၣ် လဲၤတ့အီၣ်ဒီးညၣ်အုၣ်, မူဂ့ၤလၢဒဲန့ၣ်နီၤ, လၢခီပၤကဲယဲဘၣ်ပှ့ၤအီၣ်တၢ်ဒိးတၢ်လၣ်ဘၣ်, ဟးပ့ၤအီၣ်ထဲးအီၣ်မ့ၢ်ကဲနအီၣ်ဘၣ်ယဲနီၤ, ဘၣ်လဲၤဒ့မုၣ်န့ၣ် ပဝဲဖိလၢ ပဒ့အီၣ်ကၠီကပ့ၤဖိဒီးလံနီၤ, ဒ့အီၣ်မ့ၢ်ဘၣ်တအီၣ်လီၤ ပကလဲၤကဒီးလီၤ. ကၠီကပ့ၤဖိဒီးကၠီဘီဒီဒူၣ်နီၤ ပဝဲဖိလၢ ဂ့ၤမး အိၣ်ဖဲ ထံတိၤပူၤအံၤလီၤ, အိၣ်ကတၢၢ်တၢၢ်လီၤ ထံတိၤပူၤတဘိ. ပူပူဝဲဖိလၢတမူတကိး ယထံၣ်ဘီၣ်ယကဟဲ, ယဘီၣ်လိာ်ဘီၣ်ဒ့ဘီၣ်ဒ့ဘီၣ်ဒ့ထီၣ်လံဒီးညါ, အဘီၣ်ကိးကျဲလီၤဂ့ၤမး, မၤအီၣ်ဘီၣ်ဒ့, ထံၣ်လၢကျဲ, ယနီၤလဲၤဃုအီၣ်လၢဝဲပၢ်သ့ၣ်မးအိၣ်ဒ့ဒ့ယၤ, တက့ၢ်လံဘၣ်ဒီးထံတၢ်ဘၣ်, တအိၣ်လီၤနီၤတီၤန့ၣ်, ပလဲၤဃုကဒီးလၢညါဒီး, လဲၤဃုအီၣ်လၢဒဲးဖီခိၣ်အဝဲသ့ၣ်သ့ၣ်အိၣ်ဒ့ဒ့ယၤ. မ့ၢ်ဘျ့ဒ့ညါနီၤ, ဘီၣ်ဒ့ဘီၣ်ဒ့မူ, ခါခါဘီၣ်တအိၣ်ဒံးဘၣ်နီၤ အိၣ်ဘီၣ်ဒ့လီၤ, ဝံၤလၢဒ့, ဘီၣ်ဒ့ ပဃုဝဲဖိ ပကလဲၤကဒီးလီၤနီၤ လဲၤအီၣ်ကတုၤလၢဒဲးလီၤခါန့ၣ်. ဝံၤပဟးဒ့အီၣ်တကံၢ်ခိၣ်ဒီးနီၤ အိၣ်တအါက့ဘၣ်ခါ, တုၤလၢခဲကီၢ်တီၤဒုးအိၣ်ဒီးဒူၣ် ပတဟဲဒ့အီၣ်ဂ့ၤ ပတဒိဝံၤဒိ, ပတမၤလၢဝံၤနီၤ, ကံၢ်ခိၣ်ဒီးဟဲထီၣ်စးဒံး ဟဲထီၣ်မ့ၢ်အါမးနီၤ တဟ့ၣ်ကွၢ်ဒီးနသု, အကဲလၢငုကလၢဟဲထီၣ်မ့ၢ်အါမး, အ့လ့ဒ့ဒ့မုၢ်, အ့လ့လ့, ဟဲထီၣ်တအါဒံးဘၣ်ဘၣ် အအိၣ်ပူၤဒ့ပူၤဒ့ကဲလီၤ, ဝံၤဒီး လဲၤလဲၤလဲၤဃီဃီဒ့အီၣ်ဃီဃီ, အအိၣ်ပူၤဒ့ပူၤဒ့, နီၢ်ကၠီၤဘံၣ်ဂ့ၤမးဒ့မုၢ်လၢ နီၢ်ကၠီၤဘံၣ်ဟဲကတိၤထီၣ်ဒီဒူၣ်လံ ဟဲမဲထီၣ်လံ, လၢပှၤသံၣ်ဝံၤလံ, အံၤနီၤ ပုၢ်ဝဲၢ်ဖိ ပဃုဒ့အီၣ်က့ၤကူဒီးလံ, ဃုဒ့အီၣ်က့ၤကူဒီးအထီၣ်သီကဲ, ဃုအီၣ်ဘၣ်ဒီး, ဘၣ်ဃုကွၢ်ဘှဲဘှဲလီၤနီၤ, လၢမးနီၢ်ကၠီၤဘံၣ်သ့ၣ်ဟဲမဲအီၣ်ဒီဒူၣ်လၢပှၤသံၣ်ပူၤ အံၤတမူတကိးပုၢ်ဝဲၢ်ဖိနီၤ ပဟဲတုၤလၢအံၤလံ တုၤလၢယဒ့မုၣ်ဒဲးလံလဲၣ်, ယဒ့မုၣ်လၢဂၤအဝဲဟဲတုၤဆိလၢညါ, မုၢ်ဂီၤလၢပဟဲခီထံန့ၣ် ဟဲခီထံတဘူၣ်ဒီး ပက့ၤလၢလီၢ်ခံ အဝဲဟဲခီထံ, တုၤဆိလၢညါ အဝဲဟဲဖဲးပျီ, တၢ်ဃဲဃဲလၢ လၢဒဲးခီၣ်ထံး, လၢန့ၣ်နီၤ အဝဲဖဲးပျီတၢ်တဂၤလီၤ, ဟဲဆိလၢညါ ဖဲးဆိလၢညါလီၤနီၤ, ဝဲနီၢ်ခု, ပှၤန နဖဲးတၢ်ဃဲဃဲလံမၢ် လၢဟဲလၢကျဲဟဲဒ့အီၣ်လိာ်ဒီး က့ၤကူဒီးကၠီၤကပ့ၤဖိဒီး ဘီးအီၣ်လိာ်ဘီၣ်ဒ့ဖျၢၣ်ခံဖျၢၣ်, လဲၣ်, ခုမးနီၤ ယဒ့မုၣ်ဂၤ, ဘၣ်တၢ်စူၤခါဒီး ခူၣ်ဝဲဒၣ်ဃၢမံၤတံၢ်, ခူၣ်ဃၢမံၤတံၢ်ပှဲၤမးလၢတၢ်လူၢ်ကပၤလီၤ ယဒ့မုၣ်ဂၤခုမး နကစၢ်တဲဝဲဒၣ်, ယဟဲကျီနီၢ်နီၤ တၢ်တနံၤညါကဲ ယဟဲဖဲးဃုာ်, ဟဲလၢထံဘၣ်ဟဲဒ်ပာ်ယပာ်အီၣ်လိာ်တၢ်လူၢ်ခိၣ်န့ၣ် တထံၣ်အီၤလီၤမၢ်လံ, အထိၣ်လီၤမၢ်သးတတီၢ်ယပာ်ဂၤဒီး, တထံၣ်အီၤဒီးမုၢ်ကီၢ်ဒၣ်ဖဲးဃုာ်သးဒီး တၢ်ယၤယကဲ ယဟဲဖဲးဃုာ်နီၤ, အကဲယဟဲတ့အီၣ်လိာ်ဒဲး ဒဲးတဝံၤတဂၤ ကွၢ်အိၣ်တက့ၤခီလီၤကွၢ်ဘၣ်, လၢ, ယဒ့မုၣ်ဒဲးနီၤ ဝံၤအခိၣ်လီၤ အဒူၣ်ထီၣ်ဒံးဘၣ်လဲၣ်, ဟဲတဲဝဲနံၤစဲးနံၤစဲးနီၤ အိၣ်လၢထံဝါခီပၤ လၢပှၤကညီကီၢ်, ဘၣ်လဲၤဒၣ်ဒဲး ဒ့အီၣ်ဒဲးကၠီၤဒ့မုၣ်, လၢယဒ့မုၣ် တမူတကိးလၢယဒ့မုၣ်ဒ့အီၣ်ဒဲးကၠီၤက့ၤကူၣ်ဒီး, လၢအဃုာ်ပူၤ, ယဖါတံၢ်လဲၤထီၣ်လူၢ်တၢ်လူၢ်ကပၤလိၤန့ၣ် ကျီတၢ်သီၣ်နီၤ နၢ်ဟူကန့ၢ်ကျီတၢ်သီၣ်လီၤ ထံၣ်အနီၢ်ကစၢ်ဘၣ် အဘၢဒ့သ့ၣ် တၢ်ဂီၤညါပဟဲဖဲးပျီတၢ်တစဲး, ဟဲမၤနံၤစဲးနံၤစဲးနီၤ ဟဲဖဲးပျီတၢ်တ့အလိာ်ဒဲးဒူၣ်, မၤနံၤစဲးနံၤစဲး တဲပာ်လီၤတၢ်ဖိတၢ်လံၤလံနီၤ. ဟဲတုၤလံ, ဒဲအိၣ်တက့ၢ်တခီဒဲးလီၤနီၤ, တဒဲမးဝံၤဒံးဘၣ်. ဟဲလၢကျဲန့ၢ်အီၣ်ဝဲဒၣ် ကၠီၤကပ့ၤဒီး ကံကူၣ်ဒီး တၢ်ဆံၣ်ဒီး အံၤသ့ၣ်နမူဖိဒီး သ့ၣ်နမူဖိဒီးခါ အဝံၣ်မး အနမူမးတၢ်လၢ နအီၣ်န့ၣ် အဂ့ၤလၢကလံၤကလီနီၤ. တုၤလၢဒဲးလံ ဆ့ၣ်နီၤအိၣ်ဘှံး လၢဟဲတုၤလီၤဘှံးအီၣ်တကွံသၣ် တခါမံၤ ဒ်သိးလီၤ. ပှၤဖိခါန့ၣ် ပဟဲတုၤလၢဒဲးလံနီၤ ဆ့ၣ်နီၤအိၣ်ဘှံးဘျီ ပကကျီတၢ်လီၤ. ဟဲကျီ ပျီနီၣ်နီၤ. အိၣ်တ့ၢ်သ့ၣ်ခိၣ်ဆၢဝၣ်ခိၣ်ဆၢလၢဟဲမဲအီၣ်ထီၣ်ဒုးန့ၣ် သ့ၣ်ဘၣ်ကျီပျီအံၤ အိၣ်ဘှံးအိၣ်ဘှံးလီၤ တပျၢ်ဟူလီၤစးလီၤ. လၢယဖါတံၢ်အဃုာ်ဖးလဲၢ်ယဲနီၤ အိၣ်ဖဲထံကျိဝါလီၤ. အံၤလၢယလီၢ်ခံတၢ်ကရူၢ်ပူၤလီၤ အဝဲကဲဝဲဒၣ် အအိၣ်ဒီး သွ့ဖးအံၣ်ယဲနီၤ တၢ်လီၢ်အံၤ သွ့ဖးအံၣ်န့ၣ် အအိၣ်လၢတၢ်လီၢ်ခုၣ်လၢတၢ်ကရူၢ်ပူၤက အအိၣ်ဒီးလၢဒီးထံတိၤပူၤဒံးဧါ. သွ့ဖးအံၣ်အိၣ်ယတၢ်တိၤပူၤလၢ ခါန့ၣ်ပအိၣ်လၢဒဲး ယဖါတံၢ်လဲၤထီၣ်ကျီတၢ်လၢတၢ်ဖီခိၣ်န့ၣ် ခိးကွၢ်နီၤ ဝံၤလီၤပကကျီတၢ်တပျၢ်ဝံၤလီၤ ပတ့အီၣ်တၢ်လီၤနီၤ ခိးကွၢ်တဘၣ်တကိးနီၤ. အိၣ်ဝဲဝဲ ယနီၤ ယနီၤ အဝဲဟဲဖဲဃုာ်လၢမုၢ်အီၣ် ဟဲဆိဝဲန့ၣ်ပှၤဒဲးနီၤ ဝဲဒၣ်ဒီးဖဲတၢ်လီၢ်ခံ ပတလဲၤဃုကဒါသ့ၣ်မုၣ် လၢန့ၣ် လၢန့ၣ် ယဒ့မုၣ်လၢအဒိၣ်ဂၤန့ၣ် အဖဲးဃုာ်ဃဲဃဲလၢအဖဲးပျီတၢ်လၢန့ၣ် ပဒီးပကလဲၤကျီအီၣ်ဃီၤကၢ်သ့ၣ်မုၣ်နီၤ. လဲၤဃုကျီသ့ၣ်မုၣ်လၢဖီအီၣ်မ့ၤတ့အီၣ်တၢ် တၢ် ယဒ့မုၣ်ဒဲးလၢအတ့ဝဲဝံၤသီဒီးက့ယၤ အဝဲတကျီအီၣ်ဘၣ်သ့ၣ်မုၣ်ဝၣ်ဘိဒီး ပကလဲၤကျီသ့ၣ်မုၣ်ဒံး အၢ လၢမါကံကိၢ်ဒၢးဒီး ထံၣ်နအ့ၣ်ဒီးဘၣ်ဂီၢ်ပာ် ဟဲကတိၤဒီး ထံၣ်နအ့ၣ်ဒီး ဟဲကတိၤထီၣ်ဂ့ၤမး. ယနီၤ ယနီၤမုၣ်က့ၤစၢသ့ၣ်မုၣ်လၢဒဲးလံ ဒဲးအိၣ်လူၤန့ၣ်န့ၣ် စၢဖိသ့ၣ်မုၣ်က့ၤ ပာ်လၢဒဲးခီၣ်ထံး နီၢ်က့ၤဃီၤတုၤလၢဒဲးခီၣ်ထံးလံန့ၣ်, က့ၤပာ်လီၤသ့ၣ်မုၣ်လၢဒဲးခီၣ်ထံးလံ. ယနီၢ်မုၣ်က့ၤယီၤသ့ၣ်မုၣ်လံ, ယသကိးမုၣ်ကယီၤသ့ၣ်မုၣ်လီၤ, ယီၤသ့ၣ်ဖးဒိၣ်ခံကအံၤ, က့ၤလံ. ယနီၢ်မုၣ်က့ၤဃီၤလၢတကွံခီၣ်ထံးလံ, က့ၤယီၤသ့ၣ်မုၣ်. အံၤလၢပန့ၢ်အီၣ်ဝဲဒၣ် ခိၣ်ဖၢၣ်နွံဒီး သးထၢဒီး ကံကိၢ်ဒီးလံ, ကံကိၢ်ဒီး ကၠီၤပ့ဖိဒီး သ့ၣ်နၢမူဒီး တၢ်ခါကဲဒၣ်ဆူၣ်န့ၣ်အံၤဒီး ဘီနၢမ့ၢ်ဘီနၢမ့ၢ်ဘီဒ့, လၢခါဒဲးကၠီၤ ဒဲးကၠီၤလိၣ်ဂ့ၤမး တဘိဘိဖးဒိၣ်ဖးထီ အိၣ်လၢဃုာ်ပူၤနီၤ, အိၣ်လၢဃုာ်ပူၤလၢပလဲၤဖဲးဃုာ်လီၤ ဒဲးအီၣ်လိၤမး လၢပုၢ်ဖိဝဲၢ်ဖိ နကွၢ်လၢယဒ့မုၣ်အဝဲမၤကဲမုၣ်လၢဒ့မုၣ်ကွၢ်လၢဒ်, လဲၤဖဲးဃုာ်နကွၢ်မဲာ်သၣ်တဘ့ၣ်န့ၣ်မး, သူပံ သူပာ်သူပံခံကိးဂၤဒဲးလီၤနီၤ. ယလဲၤယီၤသ့ၣ်မုၣ်ဒီးသ့ၣ်မုၣ်ဒီး ဟုကလဲၤအကဲညါဒွဲၣ်တၢ်ဘၣ်ဝဲ, သ့ၣ်အူထီၣ်ကျါနၤဘၣ်ဟဲက့ၤမး ဟုကလဲၤသ့ၣ်မုၣ်ဘၣ်မၤသးကၠီဘၣ် လိၤဘၣ်ဒိၣ်မး. အံၤနီၤ အကဲ အံၤနီၤ, တၢ်ဒိးပန့ၢ်အီၣ်တၢ်ဒိးဒီဒူၣ် ပဟဲလၢကျဲပဒ့အီၣ်တနီၤစ့ၤ ဘၣ်ဟဲဒ့အီၣ်လၢဃုာ်တနီၤစ့ၤ, ဘၣ်အံၤမးပန့ၢ်အီၣ်ဘီၣ် ပတဖီဃုာ်အီၣ်ဘီၣ်ဒံး ဟုကလဲၤကံကူဒီး ဖီဃုာ်အီၣ်နီၤ, ဘၣ်တၢ်ချါအံၤပတချီအီၣ်, တၢ်ခါအံၤဘၣ်ပတအီၣ်ဒီးအီၣ်ကဲန့ၣ် အီၣ်ဝံၣ်မးနီၤ, ကွၢ်ဒီးခဲကီၢ်နီၤ. ဖဲအီၣ်ဘီၣ်ဘ့ၣ်နီၤ, မုၢ်တကိးပုၢ်ဝဲၢ်ဖိနီၤ ခါန့ၣ် ကသဲးအီၣ်ဘီၣ်ဘ့ၣ်ကဖီဟ့ၣ်ဆိထံကဖီ, ဘီၣ်နၢမ့ၣ်ဖီ, ဘီၣ်နၢမ့ၣ်အံၤ, ဘီၣ်နၢမ့ၣ်, ဘီၣ်ဒ့ ဖီဃိအီထံဒီးဒဲးကၠီဒီး ခံကူဒီး မ့ၢ်သးဒီးတၢ်လၢဘျၢမံၤညါ ဆၢဃုာ်တၢ်မံၤညါ, မ့ၢ်တၢ်ခါဘၣ်သ့ၣ်ဃီ, က့ၤထီၣ်ခံကူဒီးခါဘၣ်သ့ၣ်ဃီ, ယဘီညါလီၤ, အဲ, ဘီၣ်ဂၤထီၣ်ဃီ, ဘီၣ်နၢမ့ၣ်ဘီၣ်ဒ့န့ၣ်န့ၣ်နီၤ. ပညါတဲဒၣ်, ဖီဃုာ်ဒီးဘီၣ်နၢမ့ၣ်ဒၣ်, ဘီၣ်ဒ့ဘီၣ်နၢမ့ၣ်ဖဲထီၣ်သီခါ ဖဲပှၤဆိးခုးခါ အဝဲထီၣ်နီၤ ပှၤကျီကခုး, ပှၤကျီခုးခိၣ်န့ၣ်နီၤ, ဟဲကတိၤအဝံၣ်မးထံဆၢ တခွါသးနအိၣ်ဖဲနတဲလၢကလၢန့ၣ်, အီၣ်အါနီၣ်မ့ၢ်တဝံၣ်ဘၣ်, အီၣ်အါနီၣ်မ့ၢ်တဝံၣ်ဘၣ်ဟီ, ထံအိၣ်ကလီၤန့ၣ် ထံဂီၤထံဖိဂီၤပူၤန့ၣ် လၢနီၤ, လၢယဖါတံၢ်တ့ဒဲတဝံၤဒီးဘၣ် ဟဲလၢဒဲအဝဲအိၣ်လၢတၢ်ဒိးခိၣ်တစဲးဘၣ်လဲၤလီၤဒၢအထံယံၤစဲးမး, နခူမူတုၤနီၤ မ့ၢ်ယတုၤဘၣ်, တုၤဃုလဲၤလဲၤ, တၢ်တမူတကိးလၢယဒ့မုၣ်ဒိၣ်အီၣ်တခိးသၣ်နီၤ, ဖဲတ့အီၣ်တၢ်ခါ အိၣ်ခိးသူထံတမံၤဒီးဘၣ်ခါ အီၣ်ဆိတခိးသၣ်ဒံး ဟဲဘိမိၢ်ဂ့ၤ, ယသးဆိကမိၣ်လၢဒီး, အံၤလဲၣ်, ဒဲတဝံၤဒံးဘၣ်ခါ ဟဲလၢဒဲဟဲတ့ဒဲဟဲဖဲဃုာ်မၤန့ၢ်ဆိဖးကပူၤယါနီၤ ခူၣ်လီၤန့ၢ်လၢဟီၣ်ခိၣ်ပူၤဝဲ, ကဲတမံၤက့ညီက့လီၤနီၤ ကန့ၣ်, လၢပအီၣ်ဆိတခိးသၣ် ဟဲလၢဒဲကဲဒုးဝံၣ်ဘၣ်နီၤ, မ့ၢ်အိၣ်လၢဟံၣ်ဒုးဘၣ်ဒီးဝံၣ်ထဲန့ၣ်တၢ်ဘၣ်, ဝံၣ်ဧါ, ဆံဆံဆၢဆၢဟဲဟဲဝံၣ်မး, တၢ်အီၣ်န့ၣ်တၢ်အီၣ်ကဲန့ၣ် သးကွၢ်ထံၣ်နၤ ယဝံၣ်သံဝဲ, တအီၣ်ဘၣ်ဒီးလီၤတဲာ်ဒံး, အယၤ, တုၤဒီးကစၢ်နၢ်ပူၤလံ, အီၣ်တခိးသၣ် အီၣ်တခိးသၣ်ဝံၣ်မးအီၣ်မံၤ, အဘူးအသးလံခါန့ၣ် အဝဲပုၢ်ဖိဝဲၢ်ဖိမုၢ်ဂၢ်ဖါတံၢ် တမူတကိးလၢ အိၣ်လၢယံၤအိၣ်လၢဘူးဘၣ်သးဟဲပိာ်ပခံလၢ ဟဲဟးလိာ်ကွဲဟဲအီၣ်ဒီးတၢ်လၢတံၤလၢဃုာ်န့ၣ်နီၤ ဟဲအီၣ်ဝံၣ်တၢ်, နဆိကမိၣ်အသဝံၣ်ဘၣ် နဟဲမ့ၢ်တုၤန့ၣ်နီၤ ဒီးတၢ်ကိၢ်တၢ်တလီၤဘှံး နအီၣ်တၢ်ဝံၣ်ကိးမံၤလီၤ. မ့ၢ်ကွၢ်ယတဲညီလၢယတအီၣ်ခိးသၣ်ဘၣ်, မ့ၢ်ကဒံကဒါယအီၣ်ဆိလၢညီမဲာ်ညါ အီၣ်ဝံၣ်မးအံၤ, ခိးသၣ်, ဒီး ယဆိကမိၣ်ယဲ, ဝံၣ်သံ, ယဆိကမိၣ်ဒုးအဆၣ်ခါအံၤမဲာ်လၢဒုးနီၤ, တၢ်ဟးလီၤဒုးဘၣ်အိၣ်ခိးလီၤမး, ဒ်ပူၤလၢၤဘၣ်. မူတကိးလၢ ပုၢ်ဖိဝဲၢ်ဖိ ပကအီၣ်မ့ၤလီၤနီၤ မုၢ်ထူၣ်လံ, လၢတံၤဟးက့ၤထီၣ်လၢဒဲပူၤလံ, ဟးက့ၤကွံာ်လီၤအီၣ်သ့ၣ်မုၢ်လၢ သူပာ်သူပံၤလၢကၠီ အီၣ်မ့ၤအီတံၤ, ဟးက့ၤအီၣ်မ့ၤအီလၢအံၤတံၤတ့ဒဲတဘှံးတဘၣ်နီၤ, တ့ဝဲနံၤစဲးနံၤစဲး, အံၤလၢ အိၣ်ဝဲဒၣ် တၢ်ခါန့ၣ် မိၢ်ဂ့ၤတိၢ်ညၣ်ဒီးလၢခါညၣ်အုၣ်ထံ, ညၣ်အုၣ်ထံလၢခါကဲဝဲဒၣ် ကၠီၤကပ့ၤဖိဒီး သ့ၣ်နၢမူဒီး ထွံၣ်နၢအ့ၣ်ဒီး လၢခါကံကူဒီးဒဲးကၠီၤလၢဘီၣ်, ဘီၣ်နၢမ့ၣ်, ခိးဃိထံနီၤ ညၣ်အုၣ်ထံ, ညၣ်အုၣ်ထံ, ညၣ်အုၣ်ထံဒၣ်ဝဲ, ဒ်တၢ်ပထံလၢဘၣ်, ယမ့ၢ်တိၢ်နကိညါက့ အဲၣ်ဒိးတၢ်ခိၣ်တၢ်နၢ်လၢမိၢ်ဂ့ၤတိၢ်နီၤ လၢယတ့လၢဒီးအီၣ်တၢ်ခိၣ်လဲၣ်, ပာ်ထီၣ်အခိၣ်နီၤ ပဟဲလၢဃု ဟဲလၢပှၢ်ဖးဒိၣ်ဝံၤဒီး တချုးအီၣ်မ့ၤဒီးဘၣ် ပဟ့ၣ်ဒိးအီၣ်ဆိတၢ်ခိၣ်တၢ်နၢ်စဲးနီၤ, တၢ်ခါဒုး drama လၢသးပၢ်ဘၣ်နီၤ အဝဲကဲဝဲဒၣ် တၢ်စုတၢ်နါတဘၣ်ဒီးဘၣ်ထံၣ်ယၤနီၤ အီၣ်မ့ၤလီၤနီၤ, အီၣ်မ့ၤအီၤ, ဟီလၢပှၢ်ပူၤ, ညၣ်အုၣ်ထံ, ညၣ်အုၣ်ထံ, ယံၤတၢ်ဒီး တၢ်ခါထံဆၢမး, ကံကူဒီးဆၢမး, လ က့ၤကူဒီးလဲၣ်, က့ၤကူဒီးဒဲးကၠီၤ, ယဘၣ်ဘျၢက့ၤလီၤအံၤဒဲးကၠီၤန့ၣ် ဝံၤမးအံၤ ဘီခးနီၤနဖလါ, ဘျၢဘီ, ဘီနဖလါ, ဝံၤမး, ဒဲးကၠီၤဖးလၢကံ, ဝံၤကဲနီတဘျီ ဝံၤမးနီၤ, တၢ်ကိၢ်ကိၢ်လၢကလံၤဟဲနီၤ ကိၢ်တၢ်ကိၢ်ကိၢ်ယဝံသံ ပာ်မဲာ်သးတဂ့ၤနီၤ, ဘၣ်လိၣ်, ဘၣ်လိၣ်အတိၢ်အနါအီၤ, ကဘီလီၤ, တၢ်ဒီးယၤလဲၣ်, ဘၣ်လံနီၤ, ယီနၤဆံးဝံၤ ယအီၣ်နၤအံၤန့ၣ်ဒီး ယမ့ၢ် မ့ၢ်ကိးအီၣ်တၢ်ဆံးဂၤဒီး ပြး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 နီၤ, တုၤလၢအီၣ်ဂ့ၤမ့ၤလီၤ အ့ၣ်အတၢ်ဒီး တန့ၢ်လၢၤဒီး ဘၣ်ယိၣ်တကုာ်ဝဲ, ဘၣ်ဆၢကဆၢဘၣ်ညါ, ဘီလဲၤလဲၤ အီၣ်မ့ၤအီၣ်မ့ၤအီၣ်ဟဲလဲၣ်, ဟဲကွၢ်စးတၢ်ဒီးတၢ်လၢအံၤဝံၤတပှၢ်ဒီး, နအူဒီး, တၢ်ခါမနုၤဒုးလီၤ ယကိးတဘၣ်, တၢ်တခါညါကိးလီၤ ယကိးတဘၣ်က့ဘၣ် ယအီၣ်ဝံၤ, ယကိးတဘၣ်ဘၣ်, အီၣ်မ့ၤဝံၤန့ၣ် ယၤမ့ၢ်လဲၤ, ဝံၤမးဒီး မုၢ်ဂၤဖးတံၢ် ဟဲအီၣ်မ့ၤလဲၣ်လဲၣ် ဝံၤတံၢ် ဟဲအီၣ်မ့ၤလဲၣ် ဒဲးဒဲးကဲမးတဝံၤဒံးဘၣ်, ဟဲတ့အီၣ်ဒဲးကိၢ်မးတဝံၤဒံးဘၣ်, အိၣ်တက့ၢ်တခီဒံးဘၣ်, ဝံၤတံၢ်မူတိၢ်ဆၢဝံၤတပှၢ် နမဲာ်သးဂ့ၤသ့ၣ် နမဲာ်သးဟုဘၣ်ကးဘၣ်, ဝဲဖိဒိၣ်မုၣ်ကးကါ, ခိၣ်မုၣ်ဒၢကကိးထံ ယကအီၣ်သ့ သုအီၣ်ကလၢယၤ သုအီၣ်ထံတဂၤသ့တဂၤ နတူၢ်နါဘၣ်ဘၣ်, လံတံၢ်ဝဲကးလံန့ၣ်, ကးလံ, ဝဲကးလီၤ အီၣ်တကွံသၣ်အီၤတံၢ်, တကွံသၣ်, ယၤလီၤယၤလီၤ တမူတကိးနီၤ, အိၣ်ယံၤအိၣ်ဘူးဘၣ်သးဟဲအီၣ်တကိးမ့ၤဒီး ပှၤလၢဒဲလၢဃုာ်သ့ၣ်န့ၣ်နီၤအံၤ, မူတိၢ်ဆၢအံၤတဲဒၣ်ဖးဝံၣ်ညါ, ကိးမ့ၢ်လၢနီၤ, အကိၢ်ဒီး ဘၣ်တၢ်အီၣ်ကိးထံ, တံၢ်အီၣ်ဝံၤဘျီအီၣ်ကါဖဲ တံၢ်ယဒိးထံချီလၢတၢ်ဖီလာ်လံ, လၢန့ၣ်တံၢ်ယဒိးထံချီလၢန့ၣ် ထံချီကိၢ်လံ အီၣ်ကါဖဲဧါ ပူဖိဝဲဖိ မ့ၢ်သးဟဲအီၣ်တကိးမ့ၤဒီးပှၤဒုးန့ၣ်နီၤလဲၣ်, ဟဲမုာ်မး ဟဲအါဂၤက အီၣ်မ့ၤဝံၤဒိၣ်ကဲး, အံၤဘၣ်လၢဟဲကိးတၢ်ကစူၤလီၤဒီးတၢ်ဒီးတၢ်လၢထီၣ်ကဒီးဒီဒူၣ်ဒီး, ဟဲလၢဒဲဒုးလိၣ်ဟဲကၠီအီၣ်တၢ်နီတမံၤဘၣ်နီၤ, ဟဲကၠီအီၣ်ဂုာ်သးဖီအီၣ်မ့ၤတ့အီၣ်မုၢ်တိၢ်တၢ်ဒီးတၢ်လၢဒုး ဒီဒူၣ် အီၣ်မ့ၤဝံၤလၢနီၤ ပူဖိဝဲဖိတမူတကိးမုၢ်ဂၤဖးတံၢ်နီၤ, အီၣ်မ့ၤဘျီတတးဖိလီၤ ပကက့ၤလၢဟံၣ်ဒီးလီၤအံၤ, မုၢ်ထူၣ်မုၢ်ဃ့လီၤလံ ပကက့ၤလီၤ, အီၣ်မ့ၤလီၤအီၣ်ကါဖဲလဲၣ်, အီၣ်ကါဖဲဒဲးလီၤအံၤ, ကါဖဲဒဲး ธรรมชาติ ကါဖဲဒဲးလၢဝၣ်မီၤ နမ့ၢ်သးပူၤ ဒီးဆၢသ့ၣ်မုၢ်မုၢ်ဂီၤဒ်အမဲာ်သူနါသူ, ပတနၤမံၤဖဲဒၣ်ဒီး, ပကက့ၤလီၤနီၤ, တၢ်ဘျုးဖးဒိၣ်နီၤ, မုၢ်ဂၤဖးတံၢ်တမူတကိး ဖံဖုပုၢ်ဝဲၢ်ကိးဂၤဒဲး လၢကွၢ်ဒီးပတၢ်ဂီၤမူ, စံးဘျုးစံးဖှိၣ်ဘၣ်နသုကိးဂၤဒဲးနီၤ, တၢ်ဘျုးဖးဒိၣ်လၢကွၢ်ဒီးပတၢ်ဂီၤမူန့ၣ်နီၤ, ယွၤဆိၣ်ဂ့ၤအိၣ်ဆူၣ်အိၣ်ချ့ကိးဂၤဒဲး, တၢ်ဘျုး, bye bye.